ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ် 18 သီ, 2023 ဒီးပကမၤလိသကိးဝံဟိၤၡ့အဆၢဒိၣ် 6 အဆၢဖိ 1 ပၢၢ်လၢ 11 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်အိၣ်ဝဲအကလုာ်ကလုာ် မ့ၢ်အိၣ်ဘၣ်ဆၣ်က့န့ၣ်ဒီး နအိၣ်ဒီးပှၤ နစိာ်ဆှၢပှၤ နခုကယာ်ပှၤ နလုၢ်အီၣ်လုၢ်အီပှၤ နအံးထွဲကွၢ်ထွဲပှၤ နဟ့ၣ်ဂံၢ်ဟ့ၣ်ဘါပှၤ တၢ်ဘျုးဒိၣ်မးလီၤ. ဒီးကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤကဒီးပသးလီၤ. ပကမၤလိကစၢ်ယွၤကလုၢ်ကထါ တနံၤတဆၢဒိၣ် တနံၤတဆၢဒိၣ်ဒီး ပသးတလီၤဘှါဘၣ်ဒီး ပဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤအသိးန့ၣ် ကစၢ်ယွၤဧၢ, သိၣ်လိပှၤ ဟ့ၣ်ဂံၢ်ဟ့ၣ်ဘါပှၤ ဟ့ၣ်စိဟ့ၣ်ကမီၤပှၤ ဒုးနဲၣ်ပှၤ ဒုးကူၣ်သ့ပှၤ ဒ်သိးတၢ်အိၣ်မူတၢ်ကီတၢ်ခဲသ့ၣ်တဖၣ် ပကလဲၤခီဖျိဝဲ ပကအိၣ်ဘူးဒီးနၤ ပကရ့လိာ်နၤတဘိယူၢ်ဃီ ပဝဲတဂၤဘၣ်တဂၤ ပဝဲဟံၣ်ဃီဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်ခဲဆ့ နၢ်ဟူကစၢ်ယွၤအကလုၢ်ကထါ ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဒဲးကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံဟိၤၡ့အဆၢဒိၣ် 6 အဆၢဖိ 1 ပၢၢ်လၢ 11 န့ၣ် အဝဲအတၢ်ဂ့ၢ်မိၢ်ပှၢ် လံာ်စီဆှံခ့ခါ အဝဲန့ၣ်မ့ၢ်ဝဲဒၣ် study Bible လီၤ. လံာ်စီဆှံလၢပကမၤလိတၢ်အဂီၢ်လီၤ. ဒီးအဝဲဒၣ်ဟ့ၣ်ဝဲတၢ်ဂ့ၢ်ခိၣ်တီထဲတခါလီၤ. ပှၤဂီၢ်မုၢ်အတၢ်သ့ၣ်နီၣ်ပီၢ်ယၢ်လီၤက့ၤအသး လၢအတမ့ၢ်တတီဒီး အဝဲသ့ၣ်တဖၣ်န့ၣ် သ့ၣ်နီၣ်ပီၢ်ယၢ်လီၤက့ၤအသး ဘၣ်ဆၣ်က့န့ၣ်ဒီး တသ့ၣ်နီၣ်ပီၢ်ယၢ်လီၤက့ၤအသးလၢာ်လၢာ်ဆ့ဆ့ဘၣ်. သ့ၣ်နီၣ်ပီၢ်ယၢ်လီၤက့ၤအသးလၢ တၢ်တမ့ၢ်တတီအပူၤအံၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လီၤ. Harper's Study Bible န့ၣ် တဲဒၣ်လၢ repentance and restoration အခီပညီန့ၣ် တၢ်ပီၢ်ယၢ်လီၤက့ၤအသး ဒီးကစၢ်ယွၤကမၤလိမၤဘၣ်က့ၤတၢ်အိၣ်မူလီၤ. ဒီးခံခါတခါန့ၣ် Israel's unfaithfulness restated ပှၤအံၣ်စရ့လးဖိဆၢန့ၣ် အတၢ်တတီတလိၤဆၢန့ၣ်န့ၣ် ဘၣ်တၢ်ပာ်ဖျါထီၣ်က့ၤကဒီးအီၤန့ၣ်လီၤ. အဆၢဖိ 4 ပၢၢ်လၢ 11 လီၤ. J. Vernon McGee န့ၣ် အဝဲတဲလၢ Israel will return in the last day ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဃၣ်လိာ်က့ၤအသးလၢမုၢ်နံၤခံကတၢၢ်လီၤ. ဒီးအဆၢဖိ 1 ပၢၢ်လၢ 3 ဒီးခံခါတခါန့ၣ် Israel's presently to be judged for current sins ပှၤအံၣ်စရ့လးဖိသ့ၣ်တဖၣ် ခဲအံၤန့ၣ် ကဘၣ်တၢ်စံၣ်ညီၣ်အီၤလၢ တၢ်ဒဲးဘးလၢအမၤဝဲအခဲအံၤန့ၣ်လီၤ. အဝဲအဆၢဖိ 4 ပၢၢ်လၢ 11 လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် သၢနံၤဝံၤမူယွၤမဲာ်ညါ အခီပညီန့ၣ် သၢနံၤဝံၤအလီၢ်ခံန့ၣ်ဒီးကစၢ်ယွၤန့ၣ် ကစၢ်ယွၤကဘိၣ်ဘံက့ၤပှၤ ကစၢ်ယွၤကမၤဘျါက့ၤပှၤ ဒီးသၢနံၤတနံၤန့ၣ် ပကမူက့ၤဒီးပကမူက့ၤလၢယွၤအမဲာ်ညါလီၤ. သုတဒံဒါ ယွၤမၤဘျါ, ကစၢ်ယွၤမၤဘျါက့ၤပှၤအဃိသတးန့ၣ်ဒီး ပသုတအိၣ်မူလၢတၢ်ကဒံကဒါ တၢ်သူၣ်ဒံဝ့ၤသးဒံဂီၤအပူၤတဂ့ၤဒီး ပကမူလၢယွၤအမဲာ်ညါတီတီလိၤလိၤဒၣ်ဝဲအံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ်, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. ကစၢ်ယွၤန့ၣ် သူၣ်အိၣ်သးအိၣ်အဖိအလံၤသ့ၣ်တဖၣ်, ပှၤလၢအဃုထၢဝဲသ့ၣ်တဖၣ်, အ့ၣ်ဖီပှၤဘၣ်ဆၣ်က့န့ၣ်ဒီး ကမၤဘျါက့ၤပှၤ, တီၢ်ပှၤဘၣ်ဆၣ်က့န့ၣ်ဒီး ကဘိၣ်ဘံထီၣ်က့ၤပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလၢပဂီၢ်လီၤ. တၢ်ကတိၤလၢညါန့ၣ် ပကမူလၢအမဲာ်ညါလီၤ. အဆၢဖိ 2 အကတၢၢ်န့ၣ်စံးဝဲဒၣ်လၢ, ဒီးပကမူလၢအမဲာ်ညါလီၤ. အခီပညီန့ၣ်န့ၣ် သၢနံၤတနံၤန့ၣ် အဝဲန့ၣ်တၢတနံၤန့ၣ် ကစၢ်ယွၤကဘိၣ်ဘံထီၣ်ပှၤလီၤ. ဒီးခံနံၤတနံၤန့ၣ် ကမၤမူထီၣ်ပှၤ, ဒီးသၢနံၤတနံၤန့ၣ် ပကမူပဝဲဒၣ်လၢကစၢ်ယွၤအမဲာ်ညါလီၤ. အဃိသတးဒီးပဘၣ်သ့ၣ်ညါလီၤက့ၤပသးထံထံဆးဆး လၢကစၢ်ယွၤသးအိၣ်လၢပကမူပဝဲဒၣ်, ဒီးကစၢ်ယွၤစံၣ်ညီၣ်ပှၤ လၢပတၢ်အၢတၢ်သီ ပတၢ်ဒဲးဘး ပတၢ်ဂံၢ်စၢ်ဘါစၢ် ပတၢ်တဃူတဖိး ပတၢ်တစူၢ်တနာ်သ့ၣ်တဖၣ် ကစၢ်ယွၤတီၢ်ပှၤ, ကစၢ်ယွၤအ့ၣ်ဖီပှၤဘၣ်ဆၣ်က့န့ၣ်ဒီး ကစၢ်ယွၤကဘိၣ်ဘံထီၣ်က့ၤပှၤ, ကမၤမူထီၣ်က့ၤပှၤဒီး ပကမူပဝဲဒၣ်လၢကစၢ်ယွၤအမဲာ်ညါ တဘိယူၢ်ဃီအံၤန့ၣ်လီၤ. အဝဲအံၤန့ၣ် မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဟဲက့ၤ မၤဘျါဘိၣ်မူထီၣ်, ပကဘၣ်ဟဲက့ၤဆူကစၢ်ယွၤအအိၣ်, ပမ့ၢ်တဟဲက့ၤဆူကစၢ်ယွၤအအိၣ် ပမ့ၢ်အိၣ်ယံၤဒီးပှၤဒီး ကစၢ်ယွၤဒီးကစၢ်ယွၤတသ့ၣ်ညါပှၤလၢၤဘၣ်. ကစၢ်ယွၤအ့ၣ်ဖီပှၤဒီးကစၢ်ယွၤ အခီပညီန့ၣ်န့ၣ် အ့ၣ်ဖီပှၤ ကစၢ်ယွၤတီၢ်ပှၤလံ လၢပတၢ်ပမ့ၢ်တဟဲက့ၤအဃိသတးန့ၣ်ဒီး ပလဲၤဆူတၢ်ဂၤအအိၣ်ဘၣ်ဆၣ်က့ ပတဘျါက့ၤဘၣ် အိၣ်ဒၣ်ပကနၣ်ထီၣ်လီၤ. အဃိသတးန့ၣ် ဟဲက့ၤမၤဘျါဘိၣ်မူထီၣ်, သ့ၣ်ညါယွၤတဃ့ဘၣ်စီၣ်, နမ့ၢ်သ့ၣ်ညါက့ၤကစၢ်ယွၤန့ၣ် တၢ်အိၣ်မူန့ၣ် တဃ့ထီဘၣ်. ဒ်ပစီၣ်ထံအသိးန့ၣ်ဒီး ကဘၣ်စီၣ်ဝဲဒၣ်အံၤန့ၣ်လီၤ. အဝဲန့ၣ် အဆၢဖိ 1 ပတုၤလၢ 3 လီၤ. အဆၢဖိ 1 ဒ်ဒီးပဖးဝံၤန့ၣ်နီၤ, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဝဲန့ၣ်မ့ၢ်တၢ်ကိးတၢ်ကွဲးဘၣ် ဝံတၢ်ကိးဂၤ ဟဲ ပက့ၤဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီးကမၤဘျါပှၤလီၤ. အ့ၣ်ဖီပှၤလၢမနုၤလဲၣ်, ပတၢ်ဒဲးတူၢ်တၢ်ဒဲးဘး, ပတၢ်တရူးထီၣ်ထီၣ်ဘး, ပတၢ်နုာ်က့ၤနာ်ယွၤ, ပတပိာ်ထူကျဲယွၤကျဲအဃိသတးန့ၣ် ကစၢ်ယွၤက့ၤအ့ၣ်ဖီပှၤ, ကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်ပှၤ, ဒီးပကမူလၢအမဲာ်ညါလီၤ. အဝဲအံၤအိၣ်ဒီးအပတီၢ်သ့ၣ်တဖၣ် လၢပကမူက့ၤလၢကစၢ်ယွၤအဂီၢ်လီၤ. ပကဘၣ်ထံၣ်လီၤက့ၤ ပတၢ်ဂံၢ်စၢ်ဘါစၢ် လၢပမၤတၢ်အၢတၢ်သီတၢ်ဒဲးဘးဒီး ကစၢ်ယွၤဘိၣ်ဘံက့ၤပှၤ, ကစၢ်ယွၤမၤဘျါက့ၤပှၤ, ကစၢ်ယွၤမၤမူထီၣ်က့ၤပှၤ, မၤမူထီၣ်က့ၤပှၤ သၢနံၤတနံၤန့ၣ် ကစၢ်ယွၤဒုးဂဲၤဆၢထၢၣ်က့ၤပှၤ, အခီပညီန့ၣ် ပပှဲၤက့ၤဒီးဂံၢ်ဘါအသီလီၤ. ဒီးပကမူလၢယွၤအမဲာ်ညါလီၤ. ဒီးအဝဲအဆၢဖိ 1 ပတုၤလၢ 3 န့ၣ်, အဆၢဖိ 1 ဒီးအဆၢဖိ 20 ဒ်ဖးဝံၤ 3 န့ၣ်န့ၣ် မ်ပသ့ၣ်ညါယွၤ ဒီးလူတၢ်ဒ်သိးပကသ့ၣ်ညါအီၤတက့ၢ်. အခီပညီန့ၣ် ကစၢ်ယွၤန့ၣ် ပသ့ၣ်ညါလီၤ. ဘၣ်ဆၣ်က့န့ၣ် ပဘၣ်လူၤထွဲအခံတဘိယူၢ်ဃီ ဘၣ်မနုၤလဲၣ် ကစၢ်ယွၤအကျဲန့ၣ် ယီၢ်ဝဲဒၣ်, ကစၢ်ယွၤအကျဲန့ၣ် ထီဝဲဒၣ်, ကစၢ်ယွၤအကျဲန့ၣ် လဲၤဝဲဒၣ်လၢပဂီၢ်အဃိသတး ပဘၣ်လူၤအီၤတဘိယူၢ်ဃီလီၤ. ဒီးလူတၢ် ဒ်သိးပကသ့ၣ်ညါအီၤတက့ၢ်. အလဲၤတၢ်န့ၣ်အိၣ်ခၢၣ်သနၢၣ် ဒ်မုၢ်ဆ့ၣ်ထီၣ်အသိး, ဒီးကဟဲဘၣ်ပှၤဒ်တၢ်စူၤအသိးလီၤ. အခီပညီန့ၣ် တၢ်ကပီၤ ဒီးတၢ်စူၤ ဒ်တၢ်ဟဲဆူအလီၢ်ခံတဘျီ လၢအမၤဘၣ်စီၣ်ဟီၣ်ခိၣ်လီၤ. အဃိသတးန့ၣ်ဒီး နမ့ၢ်လူၤက့ၤကစၢ်ယွၤအကျဲအတၢ်မ့ၢ်တၢ်တီအဃိသတးန့ၣ် နတၢ်အိၣ်မူန့ၣ်တဃ့ထီဘၣ်, ဒီးကဘၣ်စီၣ်, နတၢ်အိၣ်မူန့ၣ်တခံးဘၣ်, ဒီးနတၢ်အိၣ်မူန့ၣ်ကကပီၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် အ့ဖြ့ၣ်ယူဒၤ ဒ်ပစီၣ် တသ့ၣ်ညါယွၤလုၢ်ဟးဂီၤ. အခီပညီန့ၣ် အ့ဖြ့ၣ်ဒီးယူဒၤန့ၣ်န့ၣ် အဝဲကဒံဝဲဒၣ်ဒ်ပစီၣ်ထံအသိး, ဒီးတသ့ၣ်ညါယွၤ, ဒီးအဝဲဒၣ်လုၢ်တၢ်ပာ်တၢ်ဒီး အဝဲကတုၤလၢတၢ်ဟးဂီၤလီၤ. အဆၢဖိ 4 ပတုၤလၢ 8 အံၤန့ၣ်လီၤ. အ့ဖြ့ၣ်ဧၢ, ယကမၤနၤဒ်လဲၣ်. ယူဒၤဧၢ, ယကမၤနၤဒ်လဲၣ်. အဂ့ၢ်ဒ်အံၤ, သုတၢ်ဂ့ၤမၤအသးဒ်မုၢ်ဂီၤအတၢ်အၢၣ်အသိး, ဒီးဒ်ပစီၣ်ထံလၢအဒံကွံာ်ဝဲလၢဂီၤဂီၤအသိးန့ၣ်လီၤ. အဝဲအံၤန့ၣ် နမ့ၢ်တဟဲက့ၤဆူကစၢ်ယွၤအအိၣ်န့ၣ်န့ၣ် ကစၢ်ယွၤဟ့ၣ်နၤဘှ့ၣ်မုၢ်ပစီၣ်ဘၣ်ဆၣ်က့န့ၣ်ဒီး နမၤနသးဒၣ်ဒ်သိးဒီးဘှ့ၣ်မုၢ်ပစီၣ်လၢအဒံကွံာ်အသိးလီၤ. သုတၢ်ဂ့ၤမၤအသးဒ်မုၢ်ဂီၤအတၢ်အၢၣ်အသိး, တၢ်ဂ့ၤစ့ၢ်န့ၣ် မၤသးဒ်တၢ်အၢၣ်အသိးလီၤ. တဖျါဆှံဘၣ်, ဒီးဒ်ပစီၣ်ထံလၢအဒံကွံာ်ဝဲလၢဂီၤဂီၤအသိးန့ၣ်လီၤ. မၤသးဒ်န့ၣ်ဒီး ယကူၣ်လီၤအီၤလၢဝံတဖၣ်, ယကူၣ်လီၤအီၤလၢဝံတဖၣ်, ဒီးမၤသံအီၤလၢယထးခိၣ်အတၢ်ကတိၤလီၤ. ဒီးတၢ်စံၣ်ညီၣ်နၤန့ၣ် လဲၤတၢ်ဒ်တၢ်ကပီၤအသိးန့ၣ်လီၤ. အဃိသတးန့ၣ်ဒီး နဘၣ်တၢ်စံၣ်ညီၣ်နၤယဲန့ၣ် ပှၤသ့ၣ်ညါ ပှၤထံၣ်ခဲလၢာ်ခဲဆ့ လဲၤတၢ်ဒ်တၢ်ကပီၤအသိးန့ၣ်လီၤ. အဂ့ၢ်ဒ်အံၤ, ဘၣ်ယသးလၢတၢ်သူၣ်ကညီၤတၢ်သးကညီၤဒီး တမ့ၢ်ဘၣ်လၢတၢ်လုၢ်တၢ်န့ၣ်ဘၣ်. အခီပညီန့ၣ် ဟဲဒီးလုၢ်တၢ် ဘၣ်ဆၣ်က့န့ၣ်ဒီး တမ့ၢ်လၢတၢ်တီတၢ်လိၤဘၣ်. မၤသးဒ်သိးတၢ်အၢၣ် လၢတဖျါဆှံလၢအတၢ်ဒဲးတူၢ်တၢ်ဒဲးဘး အတၢ်အၢတၢ်သီ မၤသးဒ်ဘှ့ၣ်လၢအဒ့ကွံာ်ဂီၤဂီၤအသိး အဃိသတးန့ၣ်န့ၣ်ဒီး တမ့ၢ်ဘၣ်လၢတၢ်လုၢ်န့ၣ်ဘၣ်. ဒီးဘၣ်ယသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. အဃိသတးန့ၣ်ဒီး သုဟဲက့ၤဆူကစၢ်ယွၤအအိၣ်ဘၣ် မ့တမ့ၢ်လၢတၢ်သူၣ်တီသးရၤအပူၤအဃိသတးန့ၣ်ဒီး ကစၢ်ယွၤတဘၣ်အသးဘၣ်. ကစၢ်ယွၤန့ၣ် ဘၣ်အသးလၢကလုၢ်တၢ်လၢတၢ်မ့ၢ်တၢ်တီဒီးကစၢ်ယွၤ အခီပညီကသူၣ်ကညီၤသးကညီၤတၢ်လီၤ. ဘၣ်ဆၣ်ဒီးအဝဲသ့ၣ်ဒ်စီၤအၤဒၣ်အသိး မၤဟးဂီၤတၢ်အၢၣ်လီၤအီလီၤ. အဃိသတးန့ၣ် စီၤအၤဒၣ် အဝဲဒၣ်န့ၣ် တဒိကနၣ်ကစၢ်ယွၤအကလုၢ်ကထါဘၣ်. ဖဲန့ၣ်မၤထီဒါယၤလၢတၢ်လီတၢ်ဝ့ၤလီၤ. ကံလဂၤန့ၣ် မ့ၢ်ပှၤလၢအမၤတၢ်အၢအဝ့ၢ်လီၤ. ဘၣ်ဆၣ် ဘၣ်အၢဒီးတၢ်သွံၣ်လီၤ. အဃိသတးန့ၣ်ဒီး ယွၤအပှၤဃုထၢ အဝဲသ့ၣ်တဖၣ်န့ၣ် လဲၤလုၢ်ထီၣ်ပာ်ထီၣ်တၢ်လၢကစၢၢ် လၢအခီပညီန့ၣ်န့ၣ် အဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဒီး မၤသးဒ်ဒီးတၢ်ဘၣ်အၢအဝ့ၢ်ဒီးတၢ်အၢတၢ်သွံၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် လုၢ်ဒိၣ်ရ့လး တၢ်အၢဘၣ်, အဃိပှၤလုၢ်တၢ်အဒိၣ်, ပှၤအံၣ်စရ့လးဖိ, ပှၤအ့ဖြဲၣ်ဖိသ့ၣ်တဖၣ်စ့ၢ်ကီးပာ်လီၤနီၤ. တၢ်အၢဘၣ်, ကဲကုၢ်ဟဲက့ၤကကူးတၢ်, အဝဲသ့ၣ်တဖၣ်န့ၣ် မ့ၢ်လၢတပီၢ်ယၢ်လီၤက့ၤအသးလၢာ်လၢာ်ဆ့ဆ့အဃိသတးန့ၣ်ဒီး အဝဲတၢ်အၢကဘၣ်, ဒီးအဝဲသ့ၣ်တဖၣ်န့ၣ် ကဘၣ်ကဲကုၢ်, ဒီးအဝဲသ့ၣ်မ့ၢ်ဟဲက့ၤအဃိသတးန့ၣ်ဒီး ကစၢ်ယွၤကကတဲာ်ကတီၤက့ၤ အခီပညီ ကူးတၢ်အလီၢ်လၢအဝဲသ့ၣ်တဖၣ်အဂီၢ်, အခီပညီ ကဘၣ်ဆိၣ်ဂ့ၤဆိၣ်ဝါက့ၤဝဲဒၣ်အံၤန့ၣ်လီၤ. အဆၢဖိ 9 ပတုၤလၢ 10 လီၤ. အဆၢဖိ 9 ပတုၤလၢ 11 န့ၣ် စံးဝဲဒၣ်, အဆၢဖိ 9 ပတုၤလၢ 11 န့ၣ်လီၤ. ဒ်တမျၢ်တဖုခိၣ်ခူသူၣ်လၢပှၤကညီတဂၤအဂီၢ်အသိးန့ၣ်, ပှၤလုၢ်တၢ်အဒိၣ်တဖုမ့ၢ်ဒ်န့ၣ်အသိးလီၤ. အခီပညီ ပှၤလုၢ်တၢ်အဒိၣ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်လုၢ်တၢ်ပာ်တၢ်လၢ တၢ်သူၣ်တီသးရၤအပူၤဘၣ်. လုၢ်တၢ်ပာ်တၢ်လၢကမၤနၢၤမၤကျံၤ ကဆီၣ်ဘံၣ်ဆီၣ်ဘၢ ပှၤမိၢ်သ့ၣ်တဖၣ်လၢအတၢ်လုၢ်ထီၣ်ပာ်ထီၣ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် အဝဲအံၤန့ၣ်တဲဒၣ်လၢ ဒ်တမျၢ်တဖုခိၣ်ခူသူၣ်လၢပှၤကညီတဂၤအဂီၢ်အသိးန့ၣ်, ပှၤလုၢ်တၢ်အဒိၣ်တဖုမ့ၢ်ဒ်န့ၣ်အသိးလီၤ. မၤသံပှၤကညီလၢကျဲလဲၤဆူၡက့ၣ်အပူၤလီၤ. မ့ၢ်မၤတိၢ်မၤတၢ်အၢလီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်လဲၤခိးတၢ်လၢကျဲလၢအကမၤအၢမၤသီတၢ်အဂီၢ်အံၤန့ၣ်လီၤ. ယထံၣ်တၢ်လၢအံၣ်စရ့လးအပှၤဟံၣ်ပူၤတမံၤ လၢအလီၤပျံၤလီၤဖုးဝဲလီၤ. အ့ဖြဲၣ်မၤကမၣ်မုၣ်ကမၣ်ခွါ, အံၣ်စရ့လးဘၣ်အၢလီၤ. အဝဲန့ၣ်မ့ၢ်တၢ်လီၤပျံၤလၢကစၢ်ယွၤအမဲာ်ညါ, မၤကမၣ်မုၣ်ကမၣ်ခွါ, ဒီးအဝဲသ့ၣ်တဖၣ်န့ၣ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ် အဝဲန့ၣ်မ့ၢ်တၢ်အၢန့ၣ်လီၤ. ယူဒၤတၢ်ပာ်စ့ၢ်ကီးတၢ်ကူၣ်လၢနဂီၢ်, တုၤယဒုးဟဲက့ၤကဒါက့ၤယပှၤဂီၢ်မုၢ်လၢအလဲၤကဲကုၢ်လီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ် ဒ်မ့ၢ်ယွၤပှၤဃုထၢဖိသ့ၣ်တဖၣ်အသိးန့ၣ်ဒီး မ့ၢ်ဟဲက့ၤကဒါက့ၤဆူကစၢ်ယွၤအအိၣ် လၢတၢ်ကဲကုၢ်ဝံၤအလီၢ်ခံန့ၣ်ဒီး အဝဲသ့ၣ်ကအိၣ်က့ၤဒီး တၢ်ကူးဘုအကတီၢ်လၢအဝဲသ့ၣ်အဂီၢ်လီၤ. ယပာ်စ့ၢ်ကီးတၢ်ကူၣ်တၢ်လၢနဂီၢ်, တုၤယဒုးဟဲက့ၤကဒါက့ၤယပှၤဂီၢ်မုၢ်လၢအလဲၤကဲကုၢ်အံၤန့ၣ်လီၤ. အဃိသတးန့ၣ်ဒီး ပသုတအိၣ်လၢ တၢ်အၢတၢ်သီ တၢ်နးတၢ်ဖှီၣ် တၢ်ဒဲးတူၢ်တၢ်ဒဲးဘး တၢ်တတီတလိၤ တၢ်မၤအၢမၤနးလိာ်သကိးပသးတဂ့ၤ. ပကဟဲက့ၤကဒါက့ၤဆူကစၢ်ယွၤအအိၣ်ဒီး ကစၢ်ယွၤကဟ့ၣ်က့ၤပှၤ လၢကူၣ်တၢ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပကမ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ပီၢ်ယၢ်လီၤက့ၤသးလၢာ်လၢာ်ဆ့ဆ့, ပသုတမ့ၢ် ပစီၤထံလၢအဒ့ကွံာ်လၢမုၢ်ဂီၤအသိးအံၤန့ၣ်တဂ့ၤ. ပသုတမ့ၢ်ပှၤလၢအလီၤဂာ်ဒီးတၢ်အၢၣ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢအကပီၤထီၣ်ဆှံဆှံ, ဒီးပကဘၣ်စီၣ်ဒီးမူခိၣ်အပစီၤထံ, ဒီးပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဖဲပအိၣ်မူဆၢကတီၢ် လၢကစၢ်ယွၤမၤမူက့ၤပှၤ ပကအိၣ်မူလၢယွၤအမဲာ်ညါကသ့အဂီၢ်န့ၣ် မၤစၢၤက့ၤပှၤတက့ၢ်. တၢ်အၢတၢ်သီ တၢ်ခံးတၢ်နၤ တၢ်တတီတလိၤ တၢ်ကူၣ်အၢကၠီၣ်သီသ့ၣ်တဖၣ် ကျဲလၢအကမူကမၣ်သ့ၣ်တဖၣ်ခဲလၢာ် ကဒံကွံာ်ဒံဖျိးကွံာ်ဝဲဒီး ပကထံၣ်က့ၤကျဲအသီ လၢကစၢ်ယွၤအပူၤ လၢပကစၢ်သးဘိယ့ၣ်ၡူးခရံာ်အပူၤ, ဒီးပကဘုးကူးဘၣ်က့ၤယွၤအတၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်မူအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ, ဒီးဆိၣ်ဂ့ၤက့ၤထံဖိကီၢ်ဖိ ဒီးကလုာ်အဂုၤအဂၤသ့ၣ်တဖၣ် လၢအအိၣ်မူ လၢတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ် ကထူၣ်ဖျဲးထီၣ်ဝဲ, ဒီးကဒိးန့ၢ်ဘၣ်တၢ်အိၣ်မူအသီ, ကမူက့ၤလၢကစၢ်ယွၤအမဲာ်ညါ, ကမူထီၣ်က့ၤ, ကဘၣ်တၢ်ဘိၣ်ဘံအီၤ, ဒီးကဘျါက့ၤဝဲ, ဒီးကမူထီၣ်က့ၤ, ဒီးကဂဲၤဆၢထၢၣ်က့ၤဝဲ, ဒီးကမူက့ၤဝဲလၢယွၤအမဲာ်ညါကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ ကဲက့ၤ